အိၣ်လၢအဂ့ၤနီၤ. တံၤနဟဲတုၤလၢကီၢ်အမဲရကၤအံၤ ပှဲၤနံၣ်လဲၣ်နၤ နတဲဝဲထံ, နဟဲအိၣ် လၢနတၢ်အိၣ်မူပူၤန့ၣ် နပှ့ၤဟံၣ်တဖျၢၣ်ဆံးလဲၣ်နၤ. နပှ့ၤလၢပှဲၤနံၣ်လဲၣ်ခဲ, တနံၣ်ညါအံၤနီၤ, ပှ့ၤဟံၣ်လံနီၤ, အအိၣ်ဝဲပှဲၤ bed လဲၣ်, three bed two bed ဧါ, တၢ်ဟးလီၢ်ပှဲၤဖျၢၣ်လီၤ, တၢ် three bed two bed နီၤ, ကဲနတဲဝဲနဟံၣ်ဖိဃီဖိ အိၣ်ပှဲၤဂၤလဲၣ်. နအိၣ်ဟဲလၢဒဲကဝီၤမနုၤလဲၣ်, မဲၢ်လးအူ, OK ပှၤကိးနမံၤဒ်လဲၣ်, နမါအီၤ, OK ဂုာ်လီၤန့ၣ် အဝဲအံၤ နဒိးန့ၢ်ဟံၣ်လံနီၤ, အိၣ်ဘၣ်လၢဟံၣ်ပူၤလံနီၤ, နတဲနအိၣ်သဝီဖဲလဲၣ်လၢညါန့ၣ်, သုးက့တၢ, ဝံတခီးဘီတပြိး, ဝံတခီးဘီတပြိး, ဝံတခီးဘီတပြိးနီၤ, အဝဲဖါတံၢ်ဂၤအိၣ်လၢဝံတခီးဘီတပြိး, ဟဲလၢအမဲရကၤန့ၢ်ဝဲဒၣ် 9 နံၣ်, ဒီးပှ့ၤအိၣ်ဝဲဟံၣ်တဖျၢၣ်အံၤန့ၣ် ကဲဝဲဒၣ်အခန်းအိၣ်သၢဖျၢၣ်, တၢ်ဟးလီၢ်ဒီးတၢ်လုၢ်ထံလီၢ်န့ၣ် အိၣ်ခံဖျၢၣ် three bed two bed နီၤ, ခီဖျိလၢကစၢ်ယွၤဘျုးဖှိၣ်အဝဲကွဲမုာ်ဝဲဒီး ပဟဲဘါယွၤသကိး ပဟဲထီၣ်ဟံၣ်သီခိၣ် ပဟဲဘါသကိးယွၤ လၢအဝဲဒၣ်တၢ်ကွဲမုာ်ပစံးဘျုးဘၣ်ကစၢ်ယွၤဒိၣ်မးလီၤ. အခဲအံၤပကက့ၤကွၢ်ဟံၣ်တဖျၢၣ်နီၤ လၢအကိာ်ပူၤ ပကလဲၤနုာ်ကွၢ်ဟံၣ် နုာ်ကွၢ် တၢ်အိၣ်မူလၢအမဲရကၤ, အဝဲအံၤသၣ်လၣ်ပူၤနၤ, တၢ်ဆိၣ်ဂ့ၤလၢပှၤကညီဖိအဂီၢ်, ဟဲဘၣ်, အမံမးဂ့ၤဆၢဘၣ်, အမံတဂ့ၤဆၢဘၣ်, အမံတဂ့ၤဆၢဘၣ်. အဃိန့ၣ် အဝဲပကလဲၤကွၢ် အခန်းပှဲၤဖျၢၣ်လဲၣ်. အဝဲအံၤ အခန်းတခန်း လၢယီၤတၢ်ဟးလီၢ်န့ၣ် အအိၣ်လၢမး အခန်းတခန်းန့ၣ် အိးထီၣ်ဒ်မုၢ် ဝဲစ့ၢ်ကီးဘၣ်လီၤ. အခန်းတခန်း အဝဲလၢဟံၣ်လီၢ်ခံ ဟံၣ်လီၢ်ခံစးလး, ဟံၣ်လီၢ်ခံ ပှၤတ့ကၠီၣ်ပျါခါဂ့ၤမးနီၤ, ကၠီၣ်ပျါခါ, ဟံၣ်လီၢ်ခံကၠီၣ်ပျါခါ ပှၤတ့ဂ့ၤမး, ဒီး ပှၤတ့ အဝဲန့ၣ် basement နီၤ လၢဟံၣ်ဖီလာ်တကထၢ, ကီၢ်အမဲရကၤဟံၣ်န့ၣ် အိၣ်ဝဲဒၣ် အိၣ်ဒီး လၢဟီၣ်ခိၣ်ပူၤတကထၢ, အဝဲဖးလဲၢ် လီၤခွ့နီၤ, အဝဲ basement ပှၤအိၣ်လၢဟီၣ်ခိၣ်ပူၤ ဖးလဲၢ်, အဝဲအံၤတၢ်စုလီၢ်, တၢ်ဟးလီၢ်ပှၤ, တၢ်ဒုး, တၢ်ဟးလီၢ်, ဒီးတၢ်အီၣ်လုၢ်ထံလီၢ်, အဝဲဖးလဲၢ်ကံၣ်, အ အဝဲအံၤ နဖှဲးထီၣ်အခန်းနအိၣ်သ့လီၤ. အဝဲအံၤ ထံလီၢ်ခံ အဝဲအံၤကါကရၢ, ကါခံခိၣ်ကရၢ, အဝဲကရၢ, အဝဲကရၢနၤ အိၣ်ဒီးတၢ်ခုၣ်ဒၢ, တၢ်မ့ၢ်ကိၢ်မ့ၢ်ဒိၣ်ပှၤအိးထီၣ်ဝဲအဲၣ်, အဝဲအံၤမ့ၢ်ကါတၢ်အိၣ်မူ ကဲ, နလဲၤခးလံာ်ဘီပလဲၤတဲဝဲဒ်, လၢပှၢ်ပူၤန့ၣ် လၢဘၣ်ခးလၢ certificate လီၤ, မၤလၢ နတဲနအိၣ်လၢအမဲရကၤဂ့ၢ်, နအိၣ်လၢအမဲရကၤဂ့ၢ်တလီၤဆီဒီး အိၣ်လၢထံလီၢ်ကီၢ်ပူၤလီၤမးနီၤ, အီၣ်ဘၣ်လံာ်ဘီညါန့ၣ်, နပှ့ၤဘၣ်ဟံၣ်ဖျၢၣ်အံၤမ့ၢ်ဆံးလဲၣ် နတဲဝဲလုၢ်ပှ့ၤသ့ယၤ, ခံကလီၢ်ဃိးဘၣ်, တၢ်ဘျုးလီၤ. အဝဲအံၤန့ၣ် enjoy, အဝဲန့ၣ် ဆွ့ကယံာ်အီၣ်လံ, ဆွ့ကယံာ် အီၣ်မ့ၤဒီးလံာ်ဘီညါ, တူၢ်လိာ်မုာ်ဝဲကနၤ, လၢအမဲရကၤအံၤ ပှၤအီၣ်ဘၣ်လံာ်ဘီညါ, ပှၤလံာ်ဘီညါ, ခွါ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 , Amen. Okay.